လၢဂ့ၤ နံၤလၢဂ့ၤကိးဂၤဒဲး, ခဲအံၤန့ၣ် ယဟဲအိၣ်ကိးဒ့မုၣ်နီၢ်သ့ၣ်လၢဂ့ၤ, ဒ့မုၣ်နီၢ်ဖဲပှၤကိးနၤဒ်လဲၣ်, ဒ့မုၣ်တလ့ထူနီၤ, လၢမဲရမိၢ်, အိၣ်ဟဲလၢမဲရမိၢ်နီၤ, နအိၣ်ဖဲဖးယံာ်လံ, 10 နံၣ်လံဧါ, 10 နံၣ် ဖးယံာ်လံမ့ၢ်နီၤ, နဟဲလၢခံဒိၣ်ဆံးလဲၣ်, 11 လၢမဲာ်ညါဒံး, ယဟဲလၢ 12 အဝဲဒၣ်ယၤန့ၣ် ပပိာ်လီၤခံပခါအီၣ်တၢ်မး, ပိာ်ဝဲဒၣ်မး, ဃုလီၤဝဲဒၣ်ဝဲန့ၣ်, တဲာ်တီၤသၣ်, နီၢ်ဒ်န့ၣ်ပှၤကိးနၤဒ်လဲၣ် နအိၣ်ဖဲအံၤန့ၣ်, ယပှၤကိးလၢ အါတက့ၢ်ပှၤသူမဲရဝါမိၢ်လီၤမး, မဲရဝါမိၢ်နီၤ, မဲရဝါမိၢ်, အံၤနီၢ်မဲရဝါမိၢ်, အဝဲဖီဒၣ်စဲးနီၤ, ယဟဲလၢကျဲမုၢ်ကန့ၣ်, ဒ့မုၣ်တဲဖဲဟဲလၢ, မ့ၢ်လဲၤလၢအဟံၣ်န့ၣ်, ဒီပုၢ်ဝဲၢ်နီၤ, နမံၤဒ်လဲၣ်, မံၤလၢ နီၢ်မုၢ်ဒါမး, မုၢ်ဒါ, မုၢ်ဒါနီၢ်မဲရဝါမိၢ် ဘျီဒ်န့ၣ် ဒ့မုၣ်တလ့နီၤ, တလ့, အအံၤန့ၣ်ပှၤမဲရမိၢ်ဖိလဲၤလဲၤလီၤ, အဃိန့ၣ် ဖီဒၣ်စဲးနီၣ်ခဲအံၤ ယကပျးန့ၢ်သုအဖီဒၣ်သ့ၣ်နီၤ, အဝဲန့ၣ် ကွံတယိာ်အထံ, နဖၢနုာ်မနုၤဒ်လၢအပူၤလဲၣ်နီၤ, ဆီညၣ်, တဘးတံၢ်, တဘးတံၢ်, ဟီၣ်ဃဲမုၣ်, ဟီၣ်ဃဲမုၣ်, နမူသပှၢ်လီၤ, သုနၢဘၣ်က့ၤဧါ, သုနၢဘၣ်လီၤမ့ၢ်ဧါ လၢ camera အပူၤန့ၣ်, လၢန့ၣ်မၤလီၤတဲာ်တီၤတၢ်ဒီဒူၣ်လၢန့ၣ်, အဝဲန့ၣ်, တၢ်ဒိးတၢ်လၣ်, မုၢ်ကနကၠီၤဒ်တၢ်မ့ၢ်ဧါ, အံၤလၢအံၤလၢအံၤ ဘူးသံကၠီၤ, ဝံၤ, အဘဲညါ, ပအိၣ်လၢဒဲကဝီၤခါန့ၣ် ပမၤဘူးသံကၠီၤမးန့ၣ် အကိးကံသၣ်ကၠီၤ, ကိးကံသၣ်ဒီး, တလဲၤဟးလီၢ်ခံဘၣ်ဒံးဘၣ်, ယကပျးန့ၢ်သုအဝဲဟံၣ်လီၢ်ခံဖဲအံၤန့ၣ်, သူအီၣ်ဖျးအီၣ်တၢ်ဒီဒူၣ်, ပှၤအိၣ်လၢဖဲအံၤဆဲန့ၣ် သူအီၣ်တၢ်ဂ့ၤသပှၢ်လီၤ, အံၤမုၢ်ဂ့ၤသး တလိၣ်လဲၤလၢအဝဲန့ၣ် ဆဲးပူၤဘၣ်, မ့ၢ်လိၣ်ဘၣ်မုၢ်ဂ့ၤသးသ့ၣ်န့ၣ် ဟဲလီၤလၢဟံၣ်လီၢ်ခံ, အဝဲအံၤန့ၣ် လ့န့ၣ် လ့န့ၣ် အဝဲန့ၣ်တံၢ်, လ့န့ၣ်တံၢ်, လၢ baby, ဒီးတၢ်ခဲအံၤန့ၣ် ကံၢ်ကိၣ်ဒီး တဘၣ်ဒီး, ဒီးအဝဲန့ၣ် လူၤခံဒီး, ဖိသၣ်ခံဂၤသၢဂၤဖဲလဲၣ်, come back inside, don't go outside there. ဟဲက့ၤနုာ်, ဖိဒိၣ်မုၣ်ခံဂၤ ယဖိဒိၣ်, လၢအံၤန့ၣ် နကွၢ်စၢ်ဝဲလူၤခံဒီး, အဂ့ၤသပှၢ်တၢၢ်လီၤ. အဝဲန့ၣ်လူၤခံဒီး, လၢန့ၣ် အံၤမၤဃ့ပာ်ဝဲဒၣ် ပထီၣ်သၣ်ချံ, ခဲမိၣ်နံၣ်ဒီးသိၣ်လီၤဂာ်ဒီးနီၤ, မၤဃ့ပာ်, ဒီးဒ့မုၣ်နလဲၤမၤန့ၢ်ဝဲဒၣ် ကံၢ်ကိၣ်ဒိၣ်ဆဲအံၤဖဲလဲၣ် နသူၣ်လီၤဂ့ၤညါ, အိ သုမၤလီၤလၢယိၤကီၢ်နီၤ, လၢအံၤကံၢ်ကိၣ်ဒိၣ် ပှၤအိၣ်ဖဲအံၤသူၣ်အီၤကံၢ်ကိၣ်ဒိၣ်ဂ့ၤမး နကွၢ်စၢ်အံၤ, ကၢ်ကပုာ်လုာ်ညါ, ဒီးအဝဲအံၤန့ၣ် နီၣ်တၢၢ်ဒီး လၢအံၤတၢ်နၢမူဒီးဟီၣ်ဂီၤ, လၢန့ၣ်ဟီၣ်ဂီၤသ့ၣ်, ပထီၣ်သၣ်မုၢ်ကးထီၣ်လၢအံၤန့ၣ်, ထီၣ်သၣ်ထံလူသၣ်ဒံသၣ်, ကထံပီၤ, ဟူဒီးကထံပီၤ လၢန့ၣ်ဒံသၣ်, ဒံသၣ်မုၣ် ယကလဲၤလၢလီၢ်ခံတပၤန့ၣ်ထံၣ်, အဆံၣ်ဧါ, အအိၣ်ဒီးအသး, တၢ်ခဲအံၤန့ၣ်တဲအသးဆံၣ်ဆၢဆံၣ်ဆၢ, မ့ၢ် တၢ်ခဲအံၤန့ၣ်ဖူဆံၣ်ဒီး, ပှၤအိၣ်ဖဲအံၤန့ၣ် ပှၤသူၣ်ဝဲဒၣ်ဖူဆံၣ်ဒီးန့ၣ် ဒီးကၢ်ထီၣ်ဂ့ၤမးန့ၣ် ကိးကးသၣ်အမုၣ်, နဲသၣ်, တၢ်နၢမူဒီးဒီဒူၣ်ညါ, ယအီၣ်ဟီၣ်ဂီၤဘဲတပှၢ်လီၤ, ဘၣ်က့ၤဒဲးအီၣ်ဒၣ်တစဲးဖိ ကွၢ်စၢ် တၢ်မုၢ်တၢ်ဘိဆၢအံၤန့ၣ်, ဒံသၣ်သ့ၣ်, သူၣ်အီၣ်တၢ်ဂ့ၤသပှၢ်လီၤ, ခုၣ်အမုၣ်, ခုၣ်လၢ်, အဝဲအံၤန့ၣ်, သုကိးကလဲၣ် ပကိးလၢဂီၤရခါသးမ့ၢ်, ပယီၤကိးလၢစူခါသံ, လၢန့ၣ်န့ၣ် ဖူသွံၣ်ဒီး, ဖူသွံၣ်ဒီးအမုၣ်, ပထီၣ်သၣ်အမုၣ်, ဟံၣ်လီၢ်ခံဖးလဲၢ်ကံညါ, နကွၢ်စးလဲၤဒိတၢ်ဂီၤဝံၤ ပှၤကိးယၤအီၤဒ်န့ၣ် တၢ်ဂီၤဟါလီၤမၢ် ယဘၣ်က့ၤဒိဂ့ၤခံဘျီသၢဘျီ, လၢအံၤကပျၢ်န့ၢ်သုလၢအံၤ, ယဒ့မုၣ်သ့ၣ်နီၢ်သ့ၣ်ဟ့ၣ်လီၢ်ခံန့ၣ် ဖးလဲၢ်ကံ သူၣ်လီၤတၢ်ဖျးလီၤတၢ်သ့ၣ်, အိၣ်ဒီးအဝဲန့ၣ် ဖိဆ့ၣ်ထူၣ်သ့ၣ် တဘျုးထူၣ်ညါနီၤ ဒ့မုၣ်နီၤ, ဖိဆ့ၣ်ထူၣ်တဘျုးထူၣ်ညါနီၤ, ဒီးအဝဲန့ၣ် ဖိသွံဒိၣ်, ဖိသွံဒိၣ်အမုၣ်နာ်က့တဘျုးထူၣ်, နမ့ၢ်အိၣ်လၢ Florida ဖဲအံၤန့ၣ် တလိၣ်နလဲၤပှ့ၤအီၣ်တၢ်လၢစဲပူၤလၢၤဘၣ်. နဘၣ်သးအီၣ်ဝဲဒၣ် ပထီၣ်သၣ်တိၢ်ဧါနီၤ, လဲၤဒဲးလီၤကစၢ်တိၢ်အီၣ်, တလိၣ်လဲၤစံၣ်လၢစဲပူၤဘၣ်, အိၣ်ဒီးမူၤသးထူၣ်သ့ၣ် တဘျုးထူၣ်ညါနီၤ. မၤကူးဧါ, တၢ်ခဲအံၤမၤကူးထူၣ်နီၤ, မၤကူး ဖီအီၣ်ဒီးအဝဲန့ၣ်, တၢ်ခဲအံၤတမ့ၢ်ပနီၣ်ကျဲ တၢ်ခဲအံၤမၤကူးသၣ်နီၤ, အဝဲန့ၣ်ဖီအီၣ်ကျီၢ်ညါသ့ၣ် နထၢနနၢမူနီၤ. ပအိၣ်လၢမၤရှဲဖဲန့ၣ်ယၤ အပှ့ၤဒိၣ်ညါ, ကအံၤန့ၣ်မ့ၢ် လွံၢ်ဘ့ၣ်ယဲၢ်ဘ့ၣ်န့ၣ် သၢဘါသ့ၣ်ထဲန့ၣ်ညါ, လၢဘၣ်က့ၤကၠီၤဆါဃီ, ပသူၣ်လံမးနပီၢ်ယဲအံၤ, ဘူးနၤယဘၣ်ဆါဖဲလီၤ, ဘၣ်ဘျဲၣ်အခံဘၣ်ယဲ, ကိညါဒံး, ပအိၣ်ဖဲန့ၣ်ဒ်အပှ့ၤဒိၣ်ညါဒၣ်ဒ်, လၢအံၤန့ၣ် ကီၢ်တခါသး သုကိးကလဲၣ် သုကိးကီၢ်တခါသး သုကိးဒ်မနုၤသးလဲၣ်, ဒ်ကီၢ်လါ, ဒ်ကီၢ်လါ, နကိးဒ်ကီၢ်လါဘၣ်ဝဲတၢ်လၢကီၢ်တခါန့ၣ် အကဲကီၢ်လါမး, တဆံးဧါ, အိၣ်လၢဖီလာ်လီၤစဲၤ ယကပျၢ်န့ၢ်သု, လၢအံၤ, အလီၤစဲၤလၢအံၤ, တဖျၢၣ်, လၢလီၢ်ခံဖဲန့ၣ်, လၢလီၢ်ခံဖဲန့ၣ် တဖျၢၣ်အိၣ်လၢဘၣ်ခီဒံး, အဝဲန့ၣ်ဒ်ကီၢ်လါသၣ်နီၤ, ကီၢ်လါသၣ် နွဲၣ်, နွဲၣ်အမုၢ်န့ၣ်, နဘၣ်ခူၣ်တၢ်လၢအတ့ၢ်နီၤ, ယတဲနၤ ယအီၣ်ဘူးနွဲၣ်လၢယဖိသၣ်ခါနာ်က့ တထံၣ်ဘူးနွဲၣ်အမုၢ်နီတဘျီဘၣ်, အဝဲန့ၣ်နွဲၣ်, နွဲၣ်န့ၣ် နအီၣ်ဘဲတပှၢ်လီၤ, ဒီးအဖိဆ့ၣ်အိၣ်ဒီဒူၣ်, လၢယအီၣ်တၢ်ခဲအံၤဘဲကတၢၢ်လီၤ ဟီၣ်ဂီၤန့ၣ်ဧါ, နတိၢ်အီၣ်ဒီးမုၢ်သးသံသိၣ်ဒီးသဒီးအုးန့ၣ်, လၢ အဝဲသူၣ်လီၤဟီၣ်ဂီၤဒီဒူၣ်, လၢန့ၣ်ဖိဆ့ၣ်ထူၣ်အံၤဖးဒိၣ်ကံလီၤ, ဖိဆ့ၣ်, နအိၣ်ဖဲအံၤန့ၣ်, ကဲဒၣ်ဟီ, နသူၣ်အီၣ်ဖျါအီၣ်ဒီးနကစၢ်အီၣ်ဘၣ်, လၢအံၤန့ၣ် အဝဲန့ၣ်, ကံကူၣ်ဒီးမ့ၢ်ဧါနီၤ တၢ်ခဲအံၤန့ၣ်နီၤ, ကံကူၣ်ဒီးဒီတဂီၢ်ညါလၢဟံၣ်ကပၤန့ၣ် ဝးဝးလီၤလၢဘၣ်ခီနာ်က့သ့ၣ် သုအိၣ်လၢ Minnesota န့ၣ် သုဘၣ်လဲၤဒ့အီၣ်ကံကူၣ်ဒီးလၢအတူၢ်လီၤဝဲန့ၣ် ကံကူၣ်ဒီးအစ့ၣ်သ့ၣ်တဖၣ်လီၤ, ယၤဒုး, တၢ်ခဲအံၤန့ၣ် ပူလ့ဒီးနီၤ, လၢပူလ့ဒီးဒီဒူၣ်ယၤန့ၣ် ယအီၣ်တၢ်ကပီၤဘဲမးဒ့မုၢ်, ယအီၣ်တၢ်ကပီၤဘဲကဲအံၤ ယထံၣ်ပူလ့ဒီးထံၣ်န့ၣ် ယနီၣ်ဘၣ်လၢတၢ်ကပီၤလဲလဲလီၤ, န့ၣ် ဒီးအစ့ၣ်မးအဃိန့ၣ်, လၢပူလ့ဒီးသ့ၣ်တဖၣ်, ကံကူၣ်ဒီးသ့ၣ်တဖၣ်အံၤ, ဖဲလဲၣ်ခါလဲၣ်, တၢ်နၢအုၣ်ဒီးပှၤကိးဝဲနီၤ နကိးထွံၣ်အံၣ်နီၢ်ဒီး, အနၢအုၣ်ဒီး နၢအုၣ်ဒီးထွံၣ်အံၣ်နီၢ် ခဲအံၤန့ၣ် ဖုခူၣ်ဒီးနီၤ, ဖုခူၣ်ဒီးသုကိးလၢ ဖံခူၣ်ဒီး, ဖံဖုဒီး, ဖုခူၣ်ဒီးမး တၢ်ခဲအံၤန့ၣ်, ဒီးနအိၣ်လၢဒဲကဝီၤပူၤ တၢ်အီၣ်တၢ်အီရှဲသ့ၣ် အိၣ်ဖဲအံၤလၢကၠီပျီဒီး သူၣ်ဝဲယၤထူၣ်ယၤဒုးသ့ၣ်, တၢ်ခဲအံၤန့ၣ် အသကွံထီၣ်ခဲကဲက့ၤဧါဒ့မုၢ်, အသကွံသးသးဂ့ၤဂ့ၤယၤ အိ အမ့ၢ်ဒီး, လၢန့ၣ်လၢအဖီလာ်န့ၣ်က့ၤအိၣ်ဝဲဒၣ်ဒီးတယီအထူၣ်နီၤ လၢန့ၣ်, လၢန့ၣ်, တၢ်ဒုးန့ၣ် တယီတံၢ်သ့ၣ်, လၢန့ၣ်, သကွံဘါလီၤလံ ပှၤတဲဒၣ်သကွံဘါလီၤလၢန့ၣ် ဒိၣ်ခိၣ်သး, ပှၤမၤအီၣ်ဝံၤအဒိၣ်ခိၣ်တဖျၢၣ်န့ၣ်လံ, လၢန့ၣ်တယီခါ တယီခါမုၢ် တယီခါတံၢ်အိၣ်, အခါတလၢနီၤ, လၢတၢ်ခဲအံၤမး အကဲမနုၤဒ်လဲၣ် သးပ့ၤနီၣ်လံ, ပီၢ်နီၤ, အဖီနၢမူရၣ်မ့ၢ်ဧါ တၢ်ခဲအံၤပီၢ်တခါအံၤန့ၣ်, တၢ်မုၢ်ကၢၢ်ခါန့ၣ် မ့ၢ်တသ့ၣ်ညါလၢအကဲနွဲၣ်ဘၣ်န့ၣ်, ဒီး ပအီနွဲၣ်ဘဲရၣ်ဒီး တၢ်ခဲအံၤန့ၣ်က့နွဲၣ်တကလုာ်ယဲလီၤ, တသ့ၣ်ညါနီတစဲး, လၢန့ၣ် လူၤခံဒီးဟဲထီၣ်လၢအကျါက့ၤ, ပှၤအိၣ်လၢဟံၣ်ကပၤမၤမတၤဒ်လဲၣ် သ့ၣ်ညါဘၣ်သီၣ်လဲၤလူၤယဲလီၤ, တၢ်ခဲအံၤန့ၣ် နွဲၣ်စ့ၢ်ကီးလီၤ, နွဲၣ်, တၢ်ခဲအံၤန့ၣ်နွဲၣ်, အဘဲဝဲ, ယဲယအီၣ်နွဲၣ်ဘဲတပှၢ် ယအီၣ်နွဲၣ်ဘဲဒိၣ်ဒံးခုၣ်ဒံး, န့ၣ်ပှၤဟံးလၢတၢ်ကပၤန့ၣ် န့ၣ် ကလဲၤပျးသုလၢဟံၣ်ကပၤဖဲန့ၣ်, ဟံၣ်ကပၤဖဲန့ၣ်နာ်က့ မၤဝဲကဆှဲကဆှီအိၣ်ဝဲဒၣ်ဒီးဖီထူၣ်သ့ၣ် ပထီမုၢ်သ့ၣ်ဂ့ၤညါ, တၢ်ခါအံၤန့ၣ် တကိးကျ့သးဒ့မုၢ်, တကိးခါ, တကိးခါသး, အသးပြံပြံဖိခါန့ၣ်, ခါသပှၢ်လီၤတၢ်ခါန့ၣ်, အီၣ်ဘဲက့ၤလီၤ, လၢပထီမုၢ်, ဒီးဒုး, လၢဟံၣ်ကပၤန့ၣ်, အဟံၣ်ကပၤန့ၣ် မၤဝဲဒၣ်ကဆှဲကဆှီ, တၢ်ခါအံၤန့ၣ် အကဲမနုၤဒ်လဲၣ်, ပှၤအီၣ်သံသ့ၣ်, ပှၤအီၣ်သံက့ၤမး ဖိသွံသ့ၣ်, လၢဖိသွံသ့ၣ်အသၣ်နီၣ်ဘၣ်ဒ်မ့ၢ်ဟါတၢ်ခဲအံၤန့ၣ်, နအီၣ်ဒီးညၣ်ထံဘဲတပှၢ်, တဲနၤနတၢ်အိၣ်အါတလၢ, မ့ၢ်ဘၣ်လၢဟဲလၢအဝဲန့ၣ် ဟဲလၢကါဒ်က့ၤတီဒီဒူၣ်နီၤ, ဟဲလၢကဘီယူၤတခဲအံၤအီၤဒ်န့ၣ် က့ၤတီတၢ်တညီဘၣ်. လၢအံၤန့ၣ် အဟံၣ်ကပၤန့ၣ် နကွၢ်စးဘၣ်မၤဝဲကဆှဲကဆှီ, ဒီးအဝဲန့ၣ် ထံၣ်လၢတက့ၢ်သၣ်မုၢ်နီၤတခါအံၤ, Hello ကၠီ အိၣ်ဆူၣ်ချ့ဧါ ဒ့ခွါ, လၢအံၤ, ပှၤကိးနမံၤဒ်လဲၣ် အဝဲန့ၣ် ဒ့မုၢ်နအိၣ်လၢဖဲအံၤန့ၣ် ဖီကပီၤမူနီၤ, နနၤမးဒ့ခွါ, မူခိၣ်, နအိၣ်ဟဲလၢဒဲကဝီၤဖဲလဲၣ်, မဲၢ်လးအူ, တၢ်န့ၣ် မဲၢ်ရမိၢ် မဲၢ်လးအူနီၤ, အဝဲန့ၣ်, ဒီပုၢ်ဝဲၢ်, လၢန့ၣ်ပထီၣ်သၣ်ဂ့ၤမး တၢ်ခါန့ၣ် တၢ်တလိၣ်အချံနီၤ, တၢ်တလိၣ်အလီၤစဲးညါ မုၢ်ကမၣ်ယတထံၣ်ဘၣ်လၢန့ၣ်, တၢ်တလိၣ်န့ၣ် ကိးလၢပှၤကညီကျိာ်ဒ်လဲၣ်, ကိးလၢပှၤကညီကျိာ်ဒ်လဲၣ် တၢ်တလိၣ်န့ၣ်, ဝဲကိးတၢ်လိၣ်က့လီၤနီၤ, လၢန့ၣ်, အဝဲန့ၣ် အချံ ကသံၣ်ဖှီၣ်လး, ကသံၣ်ဖှီၣ်လး, နအီဘၣ်ဒ်န့ၣ် နဟၢဖၢလူမ့ၢ်ဧါ, မ့ၢ်ဧါ, အီဘၣ်ဒ်ဟၢဖၢလူနီၤ တၢ်ခဲအံၤန့ၣ်, ကသံၣ်ဖှီၣ်လး, ဒီးအဝဲန့ၣ်ဃုပိာ်နီၤ တၢ်ခါန့ၣ်, ဒီးကးထူၣ်, လၢသုဝဲနီၤ သုကိးလၢသီခါသၣ် တမ့ၢ်သီခါသၣ်ဘၣ် ဒီးကးသၣ်, လၢန့ၣ်ပထီၣ်သၣ်လီၤစဲး, ကွၢ်စးဝဲ ဟံၣ်ဃၢၤန့ၣ် မုာ်သပှၢ်လီၤကဆှဲကဆှီ, ဖီၣ်သ့ၣ်တဖၣ်အံၤဂ့ၤမး လၢကလဲၤဃီၤပၠးသ့လၢအံၤ အသူၣ်လီၤဝဲဒၣ်, အသူၣ်လီၤဝဲဒၣ်ပထီမုၢ်န့ၣ် ကတၢၢ်တၢၢ်လၢဖဲအံၤလီၤ. မၤကလဲၣ် သုကွၢ်န့ၣ်ဟါ, သုကွၢ်န့ၣ် သုဘၣ်သးဟဲအိၣ်လၢ Florida ဖဲအံၤလံဧါ. Florida တခါအံၤန့ၣ် ယဟဲန့ၣ် အမုာ်ဒိၣ်န့ၢ် Texas စဲး, ဘၣ်မနုၤဃိလဲၣ် ယထံၣ်ဘၣ်သ့ၣ်ထူၣ်ဝါထူၣ်မး, ယၤန့ၣ် သ့ၣ်ထူၣ်ဝါထူၣ်မ့ၢ်အိၣ်မးန့ၣ် ယကွၢ်ဂ့ၤလီၤ. နကွၢ်စးပထီသ့ၣ်န့ၣ်ဖးဂ့ၤညါ, လၢ ပထီသ့ၣ်ဖးဂ့ၤညါ, လၢအံၤအန့ၣ်လၢအဟံၣ်မဲာ်ညါ, ဝဲဟံၣ်မဲာ်ညါအိၣ်ဒီးဖီတၢ်ဆှုၣ်, အံၤပှၤကညီဖိအိၣ်လၢအမဲရကၤကဲဒိၣ်ကိးဂၤဒဲးလီၤ. လၢဟံၣ်မဲာ်ညါဟံၣ်ကပိာ်ကပၤဝဲအံၤန့ၣ် အိၣ်ဒီးသ့ၣ်ဝါ, ဝါတမ့ၢ်ဘၣ် သ့ၣ်ထူၣ်ဖးထီနီၤ, ယမ့ၢ်ကိးသ့ၣ်ဒီး ယကိးဘၣ်ဃုညီဝါ, ယကပျးန့ၢ်သုအထံလၢတက့ၢ်သၣ်လီၤစဲးဝဲဒၣ်လၢ ဖးထီကံ, လၢတဖျၢၣ်န့ၣ် လၢတဖျၢၣ်န့ၣ်, အဟံၣ်ပျီၤသပှၢ်လီၤ ယကပျးန့ၢ်သုဟံၣ်ကပၤနီၤ. လၢန့ၣ် ပှၤဟံၣ်အိၣ်လၢအဝဲသ့ၣ်ဟံၣ်ခီၣ်ထံးနီၤ, ဒီးအဝဲန့ၣ် ကါကျဲမ့ၢ်ဧါ, ကါကျဲမူခိၣ်, ဟံၣ်ကပိာ်ကပၤဝဲအံၤနီၤ, အိၣ်ဒီးသ့ၣ်ဖးထီသ့ၣ်, လၢန့ၣ် အဝဲဂၢၤဃာ်ဝဲဒၣ်ဟံၣ်က့, ဖဲန့ၣ်တခီအမုၢ်ဘၣ်ယၤ, ဒီးအိၣ်ဒီးသးဘျုးဘျ့အမုၢ်သ့ၣ်မတၤသ့ၣ် ကက့ၤနုာ်လၢတၢ်ကိးပူၤ ယက့ၤနုာ်အီၣ်တၢ်လီၤ. အဃိန့ၣ် သုကွၢ်မ့ၢ်ဂ့ၤန့ၣ်နီၤ အဝဲန့ၣ် like ဒီး subscribe ဝဲဒၣ် video ဝဲအံၤနီၤ. အဝဲန့ၣ်မ့ၢ်ဒၣ်ပှၤကညီဖိ ဟဲအိၣ်လၢအဝဲန့ၣ် Florida ဝ့ၢ်မံၤအီၤဒ်န့ၣ် Jacksonville အဟံၣ်ဝဲအံၤမုာ်သပှၢ်လီၤ. ဒီးမ့ၢ်ဒၣ်ပဟဲလၢမဲၢ်ရမိၢ်လီၤ. ဒီးယၤစ့ၢ်ကီးယဟဲလၢမဲၢ်ရမိၢ်လီၤ. အဃိန့ၣ် တၢ်ဘျုး bye bye. ဟဲအီၣ်သကိးဒၣ်လၢအံၤ ကပျးန့ၢ်သုတၢ်အီၣ်နီၤ. တလိၣ်လၢၤဘၣ်. အဝဲန့ၣ် ကွံာ်တယိၣ် အံၤမူခိၣ်စူၤဂၤဒီးလံ ကွၢ်စးဝဲအံၤ, ဆိကမိၣ်တၢ်လၢမူခိၣ်ယီၤဒီးလံဒီး ပှၤစူၣ်လီၤဒီးထံၣ်အီၤဒီး မူခိၣ်စူၤလီၤပြဲပြဲလၢအံၤ.